ဟါလီၤဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 9 သီနီၤ, 2021 မ့ၢ်ဝဲဒၣ် Friday မုၢ်ဖီၣ်ဖးဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်အဆိကတၢၢ်တခါန့ၣ်နီၤ, ပကတဲဘၣ်ဃးဒၣ်ပယီၤသုးလီၤပှီၢ်အဂ့ၢ်နီၤ, ပယီၤသုးလီၤပှီၢ်အဂ့ၢ်နီၤ, ဒီး တၢ်ကစီၣ်လၢ Myanmar Now ပာ်ဖျါထီၣ်ဝဲဒၣ်နီၤ, ပှၤသုးဖိနီၤ လၢအကဲဒၣ်သုးခိၣ်တဂၤလၢအဟးဃ့ၢ်ထီၣ်ကွံာ်ဝဲဒၣ်လၢသုးအပူၤနီၤ, လၢအကဲဒၣ် စစ်ဗိုလ်မ့ၢ်နီၤ, အဝဲတဲဖျါထီၣ်ဝဲဒၣ်လၢနီၤ ပယီၤသုးဝဲအံၤန့ၣ်နီၤ အဟးဂူာ်ဟးဂီၤဖးယံာ်လံနီၤ, လၢအဝဲန့ၣ်တၢ်အီၣ်ကဘျံးအီၣ်ကဘျၣ်မ့ၢ်ဂ့ၤနီၤ, တၢ်တတီတလိၤသ့ၣ်တဖၣ်မ့ၢ်ဂ့ၤအဃိန့ၣ်နီၤ, သုးဝဲအံၤန့ၣ်နီၤ ဟးဂူာ်ဟးဂီၤဝဲဒၣ်ဖးယံာ်လံနီၤ. ဒီးအဝဲတဲဒၣ်နီၤ ပှၤကမျၢၢ်လၢအဆန္ဒပြဝဲနီၤ protest သ့ၣ်တဖၣ်န့ၣ် အဝဲသ့ၣ်ကိးပသူဝဲဒၣ်လၢနီၤ တပ်ပျက်နေပြီနီၤ, တပ်ပျက်နေပြီစံးတၢ်န့ၣ် အကဲဝဲဒၣ် သုးဝဲအံၤန့ၣ် ဟးဂီၤလံနီၤ, သုးအဝဲန့ၣ် သုးဝဲအံၤန့ၣ် ဟးဂီၤလံနီၤ. အဃိသတးန့ၣ် သုးခိၣ်တဂၤလၢဟးစံၣ်ဖျိးထီၣ်ကွံာ်ဝဲန့ၣ်နီၤ, အဝဲတဲဝဲဒၣ်လၢနီၤ တၢ်ဝဲအံၤန့ၣ်နီၤ တကမၣ်ဘၣ်နီၤ, တဲဒၣ်လၢတၢ်ဝဲအံၤန့ၣ် တကမၣ်ဘၣ်နီၤ, ဒီးတဲဒၣ်လၢသုးအပူၤန့ၣ်နီၤ တၢ်လံၣ်အီၣ်လီအီၣ်တၢ်နီၤ, ဘျီဒ်န့ၣ်နီၤ ပှၤလၢအအိၣ်လၢအဖီလာ်သ့ၣ်တဖၣ်နီၤ မၤအိၣ်မဲာ်အိၣ်နါနီၤ, ဒ်သိးအဝဲသ့ၣ်ကဒိးန့ၢ်ဘၣ်ဒၣ်လီၢ်လၤသ့ၣ်တဖၣ်နီၤ, ဒီးဘၣ်ဃးဝဲဒၣ်လၢတၢ်ဟးစံၣ်ညီၣ်ဝဲဒၣ်နီၤ ပှၤသုးဖိနီၣ်ဂံၢ်လၢအသီသ့ၣ်တဖၣ်န့ၣ် လီၤဂာ်ဝဲဒၣ်ဒ်သိးနီၤ, လီၤဂာ်ဝဲဒၣ်ဒ်သိးအဝဲသ့ၣ်ပှ့ၤဝဲဒၣ်ကုၢ်အသိးနီၤ. အဃိသတးန့ၣ်နီၤ သုးဝဲအံၤန့ၣ် တဲဝဲဒၣ်လၢအလီၤပှီၢ်ဖးယံာ်လံနီၤ, ဗိုလ်ကြီး ထွန်းမြတ်အောင်နီၤ, သုးခိၣ်ဒိၣ်ထွန်းမြတ်အောင်န့ၣ်နီၤ, အဝဲမၤတၢ်လၢသုးအပူၤ 15 နံၣ်ဃၣ်ဃၣ်နီၤ, ဘျီဒ်န့ၣ်လၢတၢ်ကဲထီၣ်ဝံၤအလီၢ်ခံန့ၣ် အဝဲဟးဃ့ၢ်ထီၣ်ကွံာ်အီၤဒ်န့ၣ်နီၤ, အဝဲဒၣ်ဝဲနီၤ တဲပျးဝဲဒၣ်လၢနီၤ အဝဲန့ၣ်ပယီၤသုးဝဲအံၤန့ၣ်နီၤ ဟးဂီၤဖးယံာ်လံနီၤ, အဝဲန့ၣ်နီၤ တဲပျးဝဲဒၣ်ဒ်န့ၣ်, ဒီးဖဲအံၤန့ၣ်နီၤ တၢ်ကစီၣ်လၢလၢပှဲၤပှဲၤန့ၣ်နီၤ တဲဒၣ်လၢ လၢတၢ်ဒုးတဘျီညါအံၤနီၤ, တၢ်ဒုးတဘျီညါအံၤလၢအကဲဒၣ် နွေဦးတော်လှန်ရေးနီၤ, Spring Revolution ဝဲအံၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် အဝဲသ့ၣ်ဆၢထၢၣ်ထီဒါက့ၤဝဲဒၣ် သုးမီၤစိရိၤဝဲအံၤလၢ အဟံးန့ၢ်ဆူၣ်ဝဲဒၣ်တၢ်စိကမီၤဝဲအံၤနီၤ, ဒီးသုးဒၣ်ဝဲန့ၣ်နီၤ အဝဲသ့ၣ်မၤသံမၤဝီဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်နီၤ, ဒီးမၤအၢမၤနးဝဲဒၣ်ဒီး နးနးကျံၤကျံၤနီၤ, ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ အဝဲသ့ၣ်ကိးပသူထီၣ်ဝဲဒၣ်လၢ တပ်ပျက်နေပြီနီၤ, စံးတၢ်န့ၣ် သုးဝဲအံၤလီၤပှီၢ်လံနီၤ, အဃိသတးန့ၣ် သုးခိၣ်နီၤ ဗိုလ်ကြီးထွန်းမြတ်အောင် လၢအသးနံၣ်အိၣ်ဝဲဒၣ်နံၣ် 30 န့ၣ် အဝဲဖျိထီၣ်ဝဲဒၣ်ကၠိလၢနီၤ စစ်တက္ကသိုလ်မ့ၢ်နီၤ, သုးအဝဲန့ၣ်အဖၠၣ်စိမိၣ်နီၤ, လၢအမ့ၢ်ဒၣ်နီၣ်ဂံၢ် 52 နီၤ, ဒီးအဝဲမၤတၢ်လၢနီၤ ပယီၤသုးကျိၤလၢအမံၤဟူသၣ်ဖျါလၢအမ့ၢ်ဒၣ် တပ်မ 77 မ့ၢ်နီၤ, သုးကျိၤဖးဒိၣ်နီၣ်ဂံၢ် 77 နီၤ, ဒီးအဝဲမ့ၢ်ဒၣ် တပ်စုမှူး မ့ၢ်နီၤ, အကဲဝဲဒၣ် တပ်စုမှူး န့ၣ် ပှၤကညီကကိးဒ်လဲၣ်သ့ၣ်ညါဘၣ်, နာ်က့တဲဒၣ်လၢနီၤ လၢဝ့ၢ်တကူၣ်နီၤ ပှၤကမျၢၢ်လၢအပာ်ဖျါထီၣ်အသးလၢတၢ်မုာ်တၢ်ခုၣ်သ့ၣ်တဖၣ်န့ၣ်နီၤ, ဖဲလၢတၢ်ခိၣ်နၢ်နီၤ ပယီၤသုးခိၣ်နၢ်ဒၣ်ဝဲမၢဝဲဒၣ်လၢနီၤ ပှၤခးနီၤ ပှၤမၤဒၢၣ်ဒၣ်ပှၤသ့ၣ်တဖၣ်န့ၣ်နီၤ, စးထီၣ်လၢအဝဲသ့ၣ်ညါဒၣ်လၢပှၤသူဝဲဒၣ်အကျိချံနီၢ်ကီၢ်န့ၣ်နီၤ, အဝဲဟးထီၣ်ကွံာ်ဝဲဒၣ်နီၤ, ဒီးတဲဒၣ်လၢသးက့ၤတၢ်ဝ့ၢ်နီၤ သပိတ်စခန်း ဖဲန့ၣ် အဝဲသ့ၣ်မၤလီၤပှီၢ်ဝဲစ့ၢ်ကီးနီၤ, အဝဲသ့ၣ်ခးဝဲဒၣ်လၢနီၤ အဝဲန့ၣ်ကျိချံနီၢ်ကီၢ်နီၤ, စးထီၣ်လၢနံၣ်လံၤလံၤန့ၣ်နီၤ အဝဲဟးထီၣ်ကွံာ်ဝဲဒၣ်လၢ လါမၢ်ၡးထီၣ်သီသီန့ၣ် အဝဲဟးထီၣ်ကွံာ်ဒီးအဝဲနုာ်လီၤဝဲဒၣ်လၢ CDM မ့ၢ်နီၤ, Civil Disobedience Movement နီၤ. ဒီးအတဲဝဲဒၣ်လၢနီၤ ပယီၤသုးဝဲအံၤဟးဂီၤန့ၣ် အိၣ်ဝဲဒၣ်ဖးယံာ်လံနီၤ, တဲဒၣ်လၢခီၣ်ထံးလံၤလံၤန့ၣ်နီၤ တချုးဒ်လၢတၢ်ဝဲအံၤကဲထီၣ်န့ၣ် ပယီၤသုးဝဲန့ၣ် ဟးဂီၤပာ်စၢၤနီၤ, ဒီးတဲဝဲဒၣ်လၢနီၤ အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်ပှၤလၢအနုာ်လီၤဝဲဒၣ်လၢသုးပူၤသ့ၣ်တဖၣ်န့ၣ်နီၤ လၢအအဲၣ်ဒိးဝဲဒၣ်တၢ်လီၢ်တၢ်လၤမ့ၢ်ဂ့ၤ, အဲၣ်ဒိးကဲဒိၣ်ကဲပှၢ်ထီၣ်ဝဲဒၣ်မ့ၢ်ဂ့ၤနီၤ, ဒီးတဲဒၣ်နမ့ၢ်ကွၢ်န့ၣ်နီၤ သုးလၢအအီၣ်ဝဲဒၣ်လါဘူးလါလဲဝဲအံၤန့ၣ် တကြၢးကဲဒိၣ်ဝဲဒၣ်ထဲန့ၣ်နီတဂၤဘၣ်နီၤ, နီတစဲးဘၣ်နီၤ, ဘၣ်ဆၣ်ဒီးနီၤ အဝဲသ့ၣ်တဖၣ်န့ၣ်နီၤ ကဲဒိၣ်ထီၣ်နီၤ, ဒီးတဲဒၣ်မ့မ့ၢ်ပှၤလၢအဖီလာ်န့ၣ် ဆီၣ်တံၢ်မၤနၢၤဝဲ, ဒီးမ့မ့ၢ်ပှၤလၢအဖီခိၣ်န့ၣ်နီၤ ပတဲတၢ်လဲၣ် မၤအိၣ်မဲာ်အိၣ်နါဝဲဒၣ်နီၤ, ဒ်သိးကန့ၢ်ဘၣ်ဝဲဒၣ်လီၢ်လၤဝဲအံၤနီၤ, ဒီးအဝဲန့ၣ်တဲဝဲဒၣ်မ့ၢ်နီၤ ပှၤလၢအဝဲန့ၣ်အလီၢ်လၤကထီၣ်အဂီၢ်န့ၣ်နီၤ တၢ်ကွၢ်ဝဲဒၣ်လၢနီၤ မ့ၢ် အတၢ်သ့တၢ်ဘၣ်နီၤ, ဘၣ်ဃးလၢသုးတပၤအတၢ်သ့တၢ်ဘၣ်နီၤ, ဘျီဒ်န့ၣ်နီၤ ပာ်ဃုာ်စ့ၢ်ကီးဝဲဒၣ်အတၢ်ကူၣ်ဘၣ်ကူၣ်သ့ ဒီးပာ်ဃုာ်စ့ၢ်ကီးဝဲဒၣ်လၢနီၤ အဃုထၢဝဲဒၣ်နီၤ, အဟးဃုထၢန့ၢ်ဝဲဒၣ်သုးသီနံၣ်ဆံးအါဆံးအါလဲၣ်. အဃိသတးန့ၣ်တဲဒၣ် အါတက့ၢ်ပှၤတနီၤနီၤလၢအဲၣ်ဒိးဝဲဒၣ်လၢအလီၢ်လၤထီၣ်န့ၣ်နီၤ, အဝဲအသ့အကစၢ်ဒၣ်ဝဲတဟးဃုထၢန့ၢ်လၢၤဘၣ်နီၤ, ဟ့ၣ်လီၤဝဲဒၣ်စ့ဒီးမၢဝဲဒၣ်ပှၤလၢအဟး စည်းရုံးန့ၢ်အီၤမ့ၢ်နီၤ, ဟး recruit န့ၢ်အီၤ ပှၤလၢကနုာ်လီၤဝဲဒၣ်လၢသုးပူၤဒ်န့ၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ်တဲဒၣ်အဝဲသ့ၣ်တဖၣ်န့ၣ်နီၤ လီၤဂာ်ဝဲဒၣ်ဒ်သိးအပှ့ၤန့ၢ်ဒၣ်ကုၢ်နီၤ, ဒ်န့ၣ်အသိး AAPP လၢအမ့ၢ်ဒၣ်တၢ်ကရၢကရိလၢအကွၢ်ဆူၣ်ဝဲဒၣ်နီၤ ပှၤလၢဘၣ်တၢ်ဖီၣ်အီၤလၢထံရူၢ်ကီၢ်သဲးအဃိသ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ တုၤလၢလါ February 1 သီ တုၤလၢလါ April 8 သီန့ၣ်နီၤ တဲဒၣ်သုးဒၣ်ဝဲန့ၣ်နီၤ မၤသံမၤဝီဝဲဒၣ်ပှၤကမျၢၢ်န့ၣ် အိၣ်ဝဲဒၣ် 600 ဘျဲၣ်လံနီၤ, ဒီးအဝဲသ့ၣ်မၤသံမၤဝီဝဲဒၣ်ပှၤသ့ၣ်တဖၣ်ရှုံးမဲာ်ကဲမဲာ်နီၤ, ဒီး ထွန်းမြတ်အောင် လၢအဟးထီၣ်ဝဲဒၣ်လၢသုးအပူၤဝဲအံၤန့ၣ်နီၤ အဝဲက့ၤတဲပျဲဒၣ် New York Times တၢ်ကစီၣ်ဘၣ်ဃးဒၣ်တၢ်ဂ့ၢ်သ့ၣ်တဖၣ်အံၤနီၤ, ဒီးတဲဒၣ်ခဲခဲအံၤန့ၣ်နီၤ သုးဒၣ်ဝဲန့ၣ်နီၤ အဝဲသ့ၣ်လီၤပှီၢ်မ့ၢ်နီၤ, စံးတၢ်န့ၣ်လၢသုးကိးပူၤဒၣ်ဝဲန့ၣ်နီၤ ဒ်သိးအဝဲသ့ၣ်တၢ်ဃူတၢ်ဖိးသ့ၣ်တအိၣ်ဘၣ်နီၤ, အဃိသတးန့ၣ် သုးခိၣ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်လဲၤလီၤဝဲဒၣ်လၢလီၢ်ကဝီၤသ့ၣ်တဖၣ်နီၤ ဒ်သိးကဟီတရါဒီးကတဲဟ့ၣ်ဂံၢ်ဟ့ၣ်ဘါက့ၤဒီးကစည်းရုံးက့ၤဝဲဒၣ်နီၤ, တဲဒၣ်လၢအပူၤကွံာ်တနံၤခံနံၤန့ၣ်နီၤ လၢမိထံလာ်တၢ်လီၢ်ဝဲန့ၣ်န့ၣ်နီၤ မင်းအောင်လှိုင် နီၢ်ကစၢ်ဒၣ်ဝဲလဲၤလီၤဝဲဒၣ်နီၤ, ဒီးအဝဲလဲၤလီၤဝဲဒၣ်ထံၣ်လိာ်ဝဲဒၣ်သုးဒီးဟံၣ်ဖိဃီဖိသ့ၣ်တဖၣ်နီၤ, ဒီးတဲဝဲဒၣ်လၢကအိၣ်ဃူအိၣ်ဖိးနီၤ ဒ်သိးသုတနာ်ဝဲဒၣ်တၢ်ကစီၣ်သ့ၣ်တဖၣ်တဂ့ၤနီၤ, ဒီးအဝဲန့ၣ်ကနာ်ဝဲဒၣ်ကတီဝဲဒၣ်ဒီးသုးနီၤ, ဒ်န့ၣ်အသိးနီၤ အဝဲအခိၣ်ဒိၣ်ခံဂၤတဂၤလၢအမ့ၢ်ဝဲဒၣ်နီၤ ဒုတိယဗိုလ်ချုပ်မှူးကြီး စိုးဝင်း နာ်က့နီၤ အဝဲလဲၤဝဲဒၣ်လၢ တောင်ကြီးနီၤ လၢယိၤဒိၣ်ကီၢ်စဲၣ်တပၤတၢ်လီၢ်သ့ၣ်တဖၣ် လဲၤထံၣ်လိာ်သးဒီးသုးဟံၣ်ဖိဃီဖိသ့ၣ်တဖၣ်နီၤ, ဒီးအဝဲလဲၤကရၢကရိထီၣ်က့ၤဝဲဒၣ်နီၤ လဲၤတဲပျဲဒၣ်လၢနီၤ သုးမၤတၢ်ဝဲန့ၣ်ဘၣ်လီၤနီၤ တဘၣ်မၤပိာ်ထွဲဒ်တၢ်ကစီၣ်သ့ၣ်ပာ်ဖျါအသိးတဂ့ၤနီၤ ဒ်သ့ၣ်တဖၣ်နီၤ ဒီး ထွန်းမြတ်အောင် န့ၣ်နီၤ အဝဲတဲဒၣ်လၢအဝဲမ့ၢ်ဒၣ်ကချ့ၣ်ကလုာ်ဒူၣ်တဂၤလီၤနီၤ, ဘျီဒ်န့ၣ် ဒိၣ်ထီၣ်ဝဲဒၣ်လၢကချ့ၣ်ကီၢ်စဲၣ် ချင်းကလုာ်ဒူၣ်လၢချင်းကီၢ်စဲၣ်နီၤ လၢတၢ်ဖှီၣ်တၢ်ယာ်အပူၤလီၤနီၤ, ဒီးလၢအဝဲ စးထီၣ်ဝဲဒၣ်လၢအနီၢ်ဆံးလံၤလံၤန့ၣ် အမိၢ်ပၢ်တအိၣ်ဘၣ်နီၤ, ဒီးအထီၣ်ဝဲဒၣ်ကၠိန့ၣ်နီၤ လၢ ပယီၤသုးခိၣ်ဒိၣ်လီၢ်လံၤ သန်းရွှေနီၤ အိးထီၣ်ဝဲဒၣ်ကၠိလၢနီၤ ကီၢ်ဆၢနီၤ လၢကလုာ်ဒူၣ်သ့ၣ်တဖၣ်အဂီၢ်နီၤ, အဝဲထီၣ်ဝဲဒၣ်ဖဲန့ၣ် စးထီၣ်ဝဲဒၣ်လၢဃုတီၤလံၤလံၤနီၤ, ဒီးအဝဲဖျိထီၣ်ဒီးအဝဲလဲၤထီၣ်ဝဲဒၣ်သုးအဝဲန့ၣ် ဖၠၣ်စိမိဒၣ်ဝဲနီၤ, ဒီးအဝဲမၤတၢ်လၢသုးအပူၤနီၤ, ဒီးတဲဝဲဒၣ်မ့ၢ်နီၤ အဝဲန့ၣ် တၢ်လၢသုးသ့ၣ်တဖၣ်အံၤန့ၣ်နီၤ အဝဲသ့ၣ်ဟံးန့ၢ်ဝဲဒၣ်နီၤ ပှၤထံဖိကီၢ်ဖိ အတၢ်သ့ၣ်တဖၣ်နီၤ မၤန့ၢ်ဆူၣ်တၢ်လၢပှၤထံဖိကီၢ်ဖိအအိၣ်နီၤ ဒ်သိးအဝဲသ့ၣ်ကစၢ်တၢ်လီၤနီၤ အတခဲဝဲဘၣ်နီၤ အလူအီၣ်ဝဲနီၤ စံးတၢ်န့ၣ် အဂုာ်န့ၢ်ဝဲမ့ၢ်ဂ့ၤ ဒီး အမၤဝဲဒၣ်လၢတၢ်ကဘျံးကဘျၣ်မ့ၢ်ဂ့ၤနီၤ ဒ်န့ၣ်သ့ၣ်တဖၣ်နီၤ အဝဲမၤဝဲဒၣ်ဒ်န့ၣ်နီၤ အဃိသတးန့ၣ်နီၤ တဲဒၣ်လၢ သုးဝဲအံၤန့ၣ်နီၤ တၢ်မ့ၢ်တၢ်တီတအိၣ်ဘၣ် ဒီး တၢ်ဃူတၢ်ဖိးစ့ၢ်ကီးတအိၣ်ဘၣ်နီၤ ဒီးစးထီၣ်ဝဲဒၣ်လၢ CDM ကဲထီၣ်လံၤလံၤန့ၣ်နီၤ ပှၤသုးဖိလၢလဲၤစံၣ်န့ၢ်ဝဲဒၣ်လၢ KNU တၢ်ပၢနီၤ ဒီးက့ၤထီဒါက့ၤဝဲဒၣ်ပယီၤစ့ၢ်ကီးအိၣ်နီၤ စးထီၣ်ဝဲဒၣ်လၢ ဗိုလ်ချုပ်နေဝင်း သန်းရွှေနီၤ သန်းရွှေမ့ၢ်နီၤ မင်းအောင်လှိုင်နီၤ ဒီးအဝဲသ့ၣ်တဖၣ်န့ၣ်နီၤ အဝဲသ့ၣ်မၤအၢမၤနးဝဲဒၣ်ထံဖိကီၢ်ဖိလၢအဝဲသ့ၣ်အကစၢ်တဒူလီၤအတၢ်ဒိၣ်ထီၣ်လဲၢ်ထီၣ်အဂီၢ်လီၤမ့ၢ်နီၤ အဝဲန့ၣ်နီၤ ထွန်းမြတ်အောင်န့ၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ အဃိသတးန့ၣ် တဲဒၣ်လၢပှၤသ့ၣ်တဖၣ်အီၣ်ကဘျံးအီၣ်ကဘျၣ်တၢ်န့ၣ်နီၤ ကဲဒိၣ်ထီၣ်ဝဲဒၣ်ဒိၣ်မးနီၤ ကဲဒိၣ်ဝဲဒၣ်ဒိၣ်မးနီၤ တဲဒၣ်နမ့ၢ်ကွၢ်ဝဲဒၣ် မင်းအောင်လှိုင်ဒီးအဖိအလံၤသ့ၣ်တဖၣ်န့ၣ်နီၤ အစ့န့ၣ်အိၣ်ဝဲဒၣ်လၢ အကလီၢ် dollar လၢအကလီၢ်လၢအကထိလၢအကကွဲၢ်နီၤ လၢအဝဲသ့ၣ်အိးထီၣ်ဒၣ် company သ့ၣ်တဖၣ်နီၤ အဃိသတးန့ၣ် တၢ်ကစီၣ်သ့ၣ်တဖၣ်နီၤ ပာ်ဖျါထီၣ်ဝဲဒၣ် အဃိသတးန့ၣ်နီၤ ပယီၤသုးဝဲအံၤန့ၣ်နီၤ အဝဲန့ၣ်လီၤပှီၢ်နီၤ ဒီးပဒုးအီၤန့ၣ် ပဘၣ်ဒုးအီၤလၢကျဲကိးဘိနီၤ စံးတၢ်န့ၣ် ပကဘၣ်ဒုးစ့ၢ်ကီးလၢ စိတ်ဓာတ်ရေးရာနီၤ လၢနီၢ်သးတပၤနီၤ မ့ၢ်ဘၣ်လိာ်စံအီၤဝဲသ့ၣ်နီၤ မ့ၢ်ဘၣ်လိာ်ခဲလီၤဖးအဝဲသ့ၣ်န့ၣ် ပဘၣ်မၤနီၤ အဝဲန့ၣ်တၢ်ဒုးအကျဲလီၤနီၤ ဒီးပယီၤဒၣ်ဝဲဒုးဝဲဒ်န့ၣ် ဒီးပှၤကညီလီၤဖးဒီဒူၣ်မ့ၢ်ဧါနီၤ အဃိသတးန့ၣ် တၢ်ဒုးန့ၣ် တမ့ၢ်ထဲတၢ်စိာ်စုကဝဲၤဘၣ်နီၤ တၢ်ခဲလီၤဖးအဝဲသ့ၣ်စ့ၢ်ကီးမ့ၢ်ဝဲဒၣ်တၢ်ကျဲတဘိစ့ၢ်ကီးနီၤ တၢ်ခဲလီၤဖးစ့ၢ်န့ၣ် သုးသ့ၣ်တဖၣ်မ့ၢ်နီၤ ဒီးပမ့ၢ်ဘၣ်တဲန့ၣ် တလိၣ်မးနခဲလီၤဖးဘၣ် အဝဲသ့ၣ်န့ၣ်နီၤ မၤတၢ်တမံၤတတီဘၣ်ဒီးနီၤ ပှၤဟဲစံၣ်ဖျိးထီၣ်အိၣ်လီၤနီၤ မၤသံမၤဝီဒၣ်ဆူမဲာ်ကဲမဲာ်နီၤ အဃိသတးန့ၣ် ပှၤလၢအမၤဝဲသ့ၣ်တဖၣ်န့ၣ်နီၤ မ့ၢ်ဒၣ်ပှၤလၢ အဝဲသ့ၣ်ဒုးအီဝဲဒၣ်နီၤ ကသံၣ်မူၤဘှီးသ့ၣ်တဖၣ်နီၤ ပထံၣ်ဝဲဒၣ် အဝဲသ့ၣ်ဒုးအီဝဲဒၣ်ကသံၣ်မူၤဘှီးနီၤ ဒီးဘၣ်သ့ၣ်သ့ၣ်ကဟ့ၣ်ဝဲဒၣ်ကျိၣ်စ့ ဒီးဘၣ်သ့ၣ်သ့ၣ်န့ၣ် ကမၤပျံၤဝဲနီၤ နမ့ၢ်တမၤဒ်ပမၢနၤအသိးဘၣ်န့ၣ် ပကမၤသံနဟံၣ်ဖိဃီဖိအဒ်မ့ၢ်နီၤ အဃိသတးန့ၣ် ပှၤတနီၤနီၤန့ၣ်နီၤ ကမၤဝဲလီၤနီၤ ခီဖျိလၢအပျံၤဘၣ်တၢ်နီၤ ခီဖျိလၢအအီဘၣ်ကသံၣ်မူၤဘှီးနီၤ ဘၣ်ဆၣ်ဒီးနီၤ ပယီၤသုးဝဲအံၤန့ၣ် တကျၢၤဝဲဒၣ်ထဲန့ၣ်ဘၣ် အဃိသတးန့ၣ်နီၤ ပမ့ၢ်ဒုးအီၤသပှၢ်တၢၢ်န့ၣ်နီၤ ကလီၤဝဲန့ၣ်နီၤ ညီသပှၢ်လီၤမ့ၢ်နီၤ အဃိသတးန့ၣ် အဲၣ်ဒိးတဲဝဲဒၣ်ဒ်န့ၣ်ဒီးဟ့ၣ်ဂံၢ်ဘါက့ၤနီၤ ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ ပက break ဝဲဒၣ်တၢ်ကစီၣ်ဝဲတကုာ်ဖိတကုာ်ဖိမ့ၢ်နီၤ ဒ်သိးသုတထီဝဲဒၣ်တလၢတဂ့ၤ ဒီးခဲကပကဟဲက့ၤထီၣ် live တခါန့ၣ် ဘၣ်ဃးဝဲဒၣ်တၢ်ကစီၣ်လၢမိၢ်ယွၤနီၤ ပကိတၢ်လီၢ်ဖဲန့ၣ်သ့ၣ်န့ၣ်နီၤ ပှၤသံဝဲဒၣ်ဒီဒူၣ်လၢတနံၤညါအံၤလီၤ အဝဲသ့ၣ်ခးသံဝဲအဂ့ၢ်နီၤ အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဝဲန့ၣ်တက့ၢ်နီၤ တၢ်ဘျုးကိးဂၤဒဲး တဘၣ်သးပ့ၤနီၣ်ဟ့ၣ်ဂံၢ်ဘါ thumbs up တဂ့ၤနီၤ subscribe နီၤ ဒီးကွဲးစ့ၢ်ကီးဝဲဒၣ်သု comment လၢတၢ်လၢသုအဲၣ်ဒိးသ့ၣ်ညါအါထီၣ်သ့ၣ်တဖၣ် ဒီးသုတၢ်ထံၣ်တဖၣ်န့ၣ်တက့ၢ်.